ဟါလၢအဂ့ၤ ဟါလၢအဂ့ၤနီၤ, တဟါညါအံၤဒုး ယၤဒီးယဖိခွါဒုး ဟဲဒိးဒံး, ယုၢ်တဖၣ်အံၤ မ့ၢ်ယုၢ်မတၤဒ်လဲၣ်, ယုၢ်ဝါမဲ ယုၢ်ထူဝဲသ့ၣ်ညါဘၣ်, လၢဘီးက့ၣ်ကျိးနီၤ, တမ့ၢ်တၢ်ဘၣ်လၢယပုၢ်ဘီးက့ၣ်ကျိး, နပကွၢ်လၢအကျိၤဝဲနီၤ, အကျိၤအိၣ်ဖဲတဘိဟဲဃီၤ, ဝဲဃီလၢန့ၣ် ဟးအီၣ်ဘီးက့ၣ်တံၢ်, အတၢ်တံၢ်ထီဒံးဝဲ ဝဲအဲၣ်ဒိးအီၣ်ဝဲလံ, အဃိသတးန့ၣ် ကဒိးပၠးတထံၣ်နီၤ လၢဘီးက့ၣ်ကျါ ဒိးလၢ ဒ်လၢ အိၣ်ဒီးအမဲဆံးကီဒူၣ်န့ၣ် အတကျၢၤဘၣ်, အဲၣ်ဒိးလၢဒ်ကျီၤဒူၣ်န့ၣ်, ဒ်တဒူၣ်မ့ၢ်ဘၣ်ကျၢၤကီးဒူၣ်ဒဲး, ဒ်ကျီၤအိၣ်ဒီးအမဲမးဘၣ်, တၢ်ဒူၣ်န့ၣ်ပှၤ ဂ့ၤလီၤတံၢ်တဂ့ၤကဲးဒီး အဝဲမၤပာ်န့ၢ်အီၤအဆၣ်အီၣ်န့ၣ်, တၢ်ဃုအီၣ်တၢ်တံၢ်ဒီးပဒုးအီၣ်နၤတၢ်တံၢ်, ဃုအီၣ်ဘီးက့ၣ်တံၢ်ဒီးပကဒုးအီၣ်ဘီးက့ၣ်တံၢ်လီၤ. အဃိလၢတပာ်ဃီဒီး ဆးက့ ဖိခွါဧၢ တၢ်လၢတၢ်ပာ်အံၤ မၤန့ၢ်နၤလၢဖးဒိၣ်တလိၣ်ဧါ. ခိၣ်စူၤလံပၢ်, စူၤဒၣ်ဝဲ, အိၣ်လၢမူခိၣ်ဖီလာ်ဒီး, စူၤဒီးကစူၤဒၣ်ဝဲမး. ကဘၣ်အိၣ်ဝဲဒၣ်ကဲမး, မၤဟူးမၤဝးဒိၣ်ဒိၣ်, အဝဲဒၣ်ကစၢဃာ်တံၢ်စဲးမး, ဘၣ်စူၤဝီလံ, ဘၣ်စူၤဝီလံ, ဘၣ်စူၤတဝီလံ, ကဲအံၤဘၣ်နကွၢ်န့ၣ် နွဲၣ်သ့ၣ်တံၢ်, နွဲၣ်သ့ၣ်တံၢ်ဒီးဟဲဃုအီၣ်ဝဲဒီး ပဒုးအီၣ်နၤလၢ ပမၤဝံၤအီၤ တကံၣ်ဒံဖိဒီး အိၣ်ကဘၣ်ဝဲစဲးသၢ, အပူၤတၢ်ဆူၣ်ညါ, အဝဲဟဲဝဲနုာ်ဃီအဃိလီၤ မ့ၢ်အပူၤဘၣ်, အကွၢ်လၢကျိၤကျိၤ တၢ်တဖၣ်အီၣ်တၢ်ကဲအံၤဒီး နဘၣ်ဒိးကဲလီၤ, ကွၢ်လၢဝဲ ဟးထီၣ် အကျိၤမ့ၢ်အိၣ်န့ၣ်ဘၣ်လၢ ကျိၤမ့ၢ်အိၣ်န့ၣ်ဝဲပှၤတရၢလၢလၢ်လၢကျိၤ အဝဲလွံၢ်ခါတခါနီၤ ဒီပုၢ်ဝဲၢ်နီၤ, လွံၢ်ခါတခါ အဘၣ်လၢကျိၤန့ၣ်, အကျိၤဝဲတချုးလဲၤဃီၤလၢဘီးက့ၣ်ကျါတဘၣ် လီၤဟးခွဲးတၢ်ကယါဃီလဲၣ် မ့ၢ်ယုၢ်မတၤဒ်လဲၣ်သ့ၣ်ညါ, အဝဲ ယဒိးလီၤကွၢ်လၢကျိၤနီတခါ, အကါဃၢၤလၢဟးဒိးလၢဘီးက့ၣ်ကျါဖးယိၣ်ဟးဃုက့ၤတဘၣ်လၢၤဘၣ်, အဝဲပှၤသးပ့ၤနီၣ်က့ၤဝဲဒီဒူၣ် လွံၢ်ခါတခါနီၤ, နဟဲကွၢ်စူၣ်ဒီးဝဲလိၣ် အဝဲဒၣ်ဘီးက့ၣ်တံၢ်လၢအတဲာ်ထီၣ်တဲာ်ထီၣ်ဒူၣ်န့ၣ် မၤသးခွဲးဝဲအါစဲးဖိနီၤ, ဒိးလိာ်ကွဲ ဒိးအီၣ်, မ့ၢ်ဘၣ်ဒီးအီၣ်, ကၢ်ဃ့အီၣ်အီၣ်ဝံၤက့မး, မ့မ့ၢ်လၢယုၢ်ထူဖးဒိၣ်ဒူၣ်န့ၣ် ဘၣ်ကၢ်ဃ့လၢမံမံလီၤ ပှၤတကၢ်ကၠီၤကၠီၤဘၣ်ဒီး အီၣ်ဖီသံသိအီၣ်တဝံၣ်ဘၣ်, အဝဲတဆၢန့ၣ် နဘၣ်ကုၢ်ဘ့ၣ် အသိအါ, အဝဲန့ၣ်နဃိဒီးအသိဒီး ကဲထီၣ်တၢ်အဲၣ်တဝါဘၣ်, လီၤ ပီၢ်ဃီၤကးကျိၤလၢတဘိအံၤန့ၣ်, ပှၤတၢ်လၢ ခဲနီၤ ပကဒိးလီၤကးခံနီတခါဒီး အလီၢ်ဟဲမ့ၢ်ကစီဒီဖိမးနီၤ ကျိၤအိၣ်ဒီးဖံတဘိနၤဧၢ မူကီးသ့ၣ်, အဃိန့ၣ် ယပာ်လီၤဒီးဖံတဘ့ၣ်, ပှၤတဒူၣ်ယပုၢ်တဂၤဆဲဒုးထးဒီး အတစၢဃာ်ဝဲ တၢ်ဘၣ်တၢ်စံးဝဲဒီး ဒ်မ့ၢ်ဒိၣ် ဝဲဟးဝဲဝီဖဲကဟဲအီၣ်, တအိၣ်ထၢၣ်လၢဘီးက့ၣ်ကျါဘၣ် ပှၤတရၢအိၣ်လၢတၢ်ဃၢၤထံးလီၤ. အဝဲဒၣ်ယဟဲကွၢ်ယပုၢ် အဒုးထးဘၣ်ထိၣ်တဘ့ၣ်, ထိၣ်ဆီဖါနီၤ, ဆီဖါတဘ့ၣ်, ဟဲကွၢ်ဝဲဘၣ်ဒီး ဟဲကွၢ်ဝဲတၢ်တဘၣ်ဘၣ် အဆၣ်တအိၣ်လၢၤနီတခါလၢၤဘၣ်, ကဘၣ်ဝဲသ့အန့ၣ်, ဝဲနီၤ, ပကၠိအ့ၣ်နီၤတဲ, ကမၤက့ၤလၢဃုာ်ဃုာ် ဒိးလၢဘီးက့ၣ်ဃုာ်, နပ့ၢ်ဝဲလဲၣ်, မၤဃီကအဲၣ်ဘၣ်ဂီၢ်ဂီၢ်ဒီး မကၠိအ့ၣ်ဒီးမၤပျံၤဒံးဘၣ် ပျံၤပကၠိဧါ, သးကလီဒီး အဘၣ်မတၤလဲၣ် ဘၣ်လၢနီၢ်နၤ, လဲၣ်, နီၢ်ဖဲလဲၣ်, တၢ်တဲအီၤ ပလူၤဃုကွၢ်ဝဲလၢ အဝဲဒၣ် တဲလဲၣ် အကျိၤအကျိၤလီၤနီၤ ပဘၣ်ရှဲက့ၤလၢအကျိၤ, ရှဲတၢ်ဃၢၤထံး, မ့ၢ်ဟးဝ့ၤဝီၤဒီးကဘၣ်ထူဝဲ, န့ၣ်နီၤ. ဝံၤလံနီၤ ကတၢၢ်တခါလံ, 15 ခါလီၤ, ဒီးအါဒီး ကနၣ်ခီတလၢ ဘီးက့ၣ်ထံအါထီၣ်စဲးဖိ သံတိၢ်ထီၣ်စဲးဖိ ဝဲကအီၣ်ဝဲအါစဲးဖိ, တၢ်တလိၣ်အိၣ်ဒီးသူၣ်, သူၣ်ကဘၣ်ဟဲလီၤအီၣ်ဝဲ မ့ၢ်လီၤအီၣ်ဝဲ, ဘၣ်မၤမူနီၤ, ဒ်သိးလၢဘီးက့ၣ်ထံလၢန့ၣ်တဖၣ်န့ၣ် အိၣ်ဒီးသူၣ် အိၣ်လၢတၢ်ဖီခိၣ်န့ၣ် လၢဝါတပၤန့ၣ် မ့ၢ်ဟဲလီၤအီၣ်ဝဲ ဘၣ်ဆဲက့ၤလၢဝၣ်ခီလၢကလူၤယဲန့ၣ်မနီၤ, ခဲမုၢ်ဆ့ၣ်မးကဟဲကွၢ်ပျးဝဲ ခဲမုၢ်ဆ့ၣ်မ့ၢ် အကဘၣ်ယဲၢ်ပှဲၤဒုလၢနီၤ, ယပုၢ်တဲယၤမ့ၢ်ဟဲဒီးလီၤစှၤစၢၤယုၢ်ဝဲတဘၣ်မနုၤလဲၣ်, အါတလၢန့ၣ် တၢ်ခွဲးဘီးက့ၣ်ထံထံထီၣ်ဆံးဆံးန့ၣ် အီၣ်ဝဲလၢကၠီ, ယုၢ်ဘၣ်န့ၣ် ယုၢ်ဖးဒိၣ်လဲၣ်လဲၣ်, အိၣ်ဒီးအဒိၣ်ဒီးအဆံးအတဲတဘၣ်ယဘၣ်, ပဝဲက့ၤလီၤလၢ, OK နီၤ မ့ၢ်တမံၤတမံၤဒီး ပဟဲကွၢ်ကဒါက့ၤ ခဲမုၢ်ဆ့ၣ် ဘၣ်ယဲၢ်ပှဲၤဒုလဲၣ်ကန့ၣ်နီၤ. ဂီၤလၢဂ့ၤ ဂီၤလၢဂ့ၤနီၤ တဂီၤညါဟဲကွၢ်က့ၤကွၢ်ဒံး, မ့ၢ်ကဘၣ်ခါခါယဲၢ်ဒီး 15 ခါမးနီၤ, တၢ်မ့ၢ်ယပုၢ်တဂၤဒိးဝဲဒီး တၢ်တဟဲကွၢ်ဘၣ် တၢ်အုၣ်သံတဘျုးဒုညါ အိၣ်လၢဒံးထးလိၤန့ၣ်, တမၤဃုာ်တၢ်တမုာ်ဘၣ်, ဒီးလီၤစှၤစၢၤကွၢ်ယုၢ်ထံၣ်နာ်က့ဒီး, မ့ၢ်န့ၢ်ဒီးပအီၣ်သ့က့ၤနီၤနီၤ, နကၢ်ဃ့လီၤနယဲၢ်လီၤ, နဖးထီၣ်ဒီး အဝဲဒၣ်မူဂံၢ်ဖိ, ဒီးဘၣ်ကဖးဖးကဖးန့ၣ် အီၣ်ဝံၤက့ၤနီၤ, အီၣ်ဝံၤတၢ်လၢယုၢ်န့ၣ်, မ့မ့ၢ်ယုၢ်ဂီၤဒီးဝံၣ်ဂ့ၤတက့ၢ်, မ့ၢ်ဘၣ်ဆၣ်မ့မ့ၢ်ယုၢ်လၢ ယုၢ်ဖးဒိၣ်တခါန့ၣ်ဒီး, ကဘၣ်ကၢ်ဃ့ဝဲတက့ၢ်ဖိမၤသး အီၣ်ဝံၣ်ဂ့ၤတက့ၢ်နီၤ ယကလဲၤထီၣ်ကွၢ်အံၤလၢထးန့ၣ်လၢ, အဝဲ ငၢၢ်သ့ၣ်တံကျါန့ၣ်, ပျဲနၤဖိတနံၤညါဟီ ယတီပာ်ယကလဲၤဃုအီၣ်ဒံသၣ်လၢဃုာ်တဖျၢၣ်, ကလဲၤအီၣ်ဝံၣ်မ့ၤလၢဒဲတပျၢ်ဒီး လဲၤကွၢ်ပျးဝဲယမါဘုန့ၣ်မး, အတၢ်မၤဂၤဒ်လဲၣ် အပျီၢ်ပှဲၤမိၢ်လံလဲၣ်, မ့ၢ်ပအံၤဒုးပျီၢ်လံဧါနီၤ မ့ၢ်ဘုယီၢ်ဟဲဒီးမး အတၢ်ပျီၢ်လံယါ ယကလဲၤကွၢ်ပျးဝဲ, OK လဲၤကွၢ်တကိးဒံးထးဒံးဧါ ပှၤထီၣ်တၢ်ကီဒ်န့ၣ်လီၤ, မ့ၢ်တၢ်လၢ ယမ့ၢ်သံလၢကလုၢ်ဂီၤ, သးဘူးဟုတဘၣ်ဟီတဂ့ၤ, တၢ်လီၢ်တမ့ၢ်မး. ခါတဒိးနီၢ်ခါလၢ, ဒိးဒီးလီၤအိၣ်ဝဲ, အိၣ်ဝဲ, တၢ်ဘံရၤရၤလဲၣ် တၢ်တလိၣ်, တၢ်တလိၣ်ယမၤအီၣ်ဘုခ့လၢညါက့ၤ ဘုခ့သၣ်ဂ့ၤ, တဂ့ၤဒိၣ်ဒိၣ်ဘၣ်, ဘုခ့သၣ်န့ၣ်လီၤခါ, ဂ့ၤတၢ်လီၢ်တမံၤန့ၣ်, မ့မ့ၢ်ဘီးနွဲၣ်သ့ၣ်ဒုးတၢ်ဂ့ၤနီၤ, သူၣ်လီၤဝဲမီကီၢ်ဒံးလီၤ. ပှၤဒီး ထီၣ်ဖးယံၤဒံး, ဝဲနီၤမ့ၢ်တုၤလၢ ဃုက့ၤဒံးဘၣ်ဃီပှၤ တိၢ်နီၣ်လီၢ်တဘၣ်လၢယမၤနီၣ်မ့ၢ်မူနီၢ်ဒီး တၢ်တဒုဒီးပဲမၤသးဖဲန့ၣ် တၢ်ဖီၣ်ဝဲ တၢ်ဘီဖီၣ်ဝဲနီၤ, တၢ်ယုၢ်တဒုန့ၣ် ယုၢ်ဝါမဲမး, ယုၢ်ဝါမဲလၢအီၣ် ဘုခ့ဆူၣ်အီၣ်နွဲၣ်ဆူၣ်မးနီၤ, အစၢဃာ်နီၤ မ့ၢ်တစၢဃာ်ဘၣ်ဒ်ဝဲ ဝဲတဂၤဒိးဝဲတၢ်အုၣ်သံတဘျုးဒုညါ လဲၤကွၢ်မုၢ်ကီၢ်လၢဘၣ်, ကွၢ်မုၢ်ဂၤဒိးသံဂီၤဝဲ တကီတကီ, တၢ်ဘၣ်မဲာ်ဂ့ၤယီၢ်ညါန့ၣ် ခွဲးအီၣ်နွဲၣ်သ့ၣ်တံၢ် န့ၢ်ဝဲတ အမဲာ်အိၣ်လွံၢ်ဘ့ၣ်ဒီး ဖီခိၣ်ခံဘ့ၣ်ဖီလာ်ခံဘ့ၣ်ဒီး မၤရၤလၢနပှၤတအူ ဖဲအံၤတခါ, အဝဲတခါမးယဒိးလၢလီၤ တနီၢ်သးလၢမနၤ, သူဝဲထံၣ်နီၤ, တၢ်တဒုကၢဒီးမဖးမး ဒီပုၢ်ဒီဝဲၢ်ကမီၢ်တကိးသၢ YouTube ဝဲ, YouTube အသးညါကွၢ်ကိးအီၤဒီးနီၤ, မ့ၢ်ခီဒုး, ပှၤဒူၣ်နကွၢ်ကဲလီၤ ဒူဃ့သံ, နခူၣ်ဝဲလၢတၢ်ပူၤန့ၣ် ဝဲကညီၤဃံၣ်ဃူၣ်ကဲခီန့ၣ်, ကိးညါမ့ၢ်ယစၢဃာ် ယစၢဃာ်ကိးခးဒဲး, တၢ်ပုၢ်နတစၢဃာ်အီၤ ဘၣ်ကၢ်ဃ့အီၤမးဝံၣ်ဝဲ, အီယပုၢ်အတၢ်ဟဲဒိးဝဲ, တၢ်ဟဲကွၢ်က့ၤဝဲတၢ်အုၣ်သံလဲၤလဲၤ, ဘၣ်တဖးဖံးလံ ဝဲဘၣ်ဖးဖးဖံးအီၤ, ဖးဖံးဘၣ်ဒီးအီၣ်တဝံၣ်ဘၣ်, ယုၢ်ဘၣ်နၢမၤသးနၢဆှံကဲးကဲး, အိၣ်ကၢ်ဃ့မူနီၢ်ဘျီနဖးဖံးကဒါအီၤန့ၣ် ဘၣ်ဝံၣ်, တၢ်ဒုးအအိၣ်ဒီးလံပဲၣ်ပဲၣ်မးနၤ မ့ၢ်နဒုးဘိဘိဘၣ်, ဟ့ၣ်လီၤယုၢ်ခိဒုနီၤ, မူကဒိၣ်နီၢ်ယုၢ်ခိဘၣ်, ခံဒု တၢ်တခါအီၣ်ဆၣ်ဘူးကလၢၤ ဆၣ်ဖးဒိၣ်ညါနီၤ, အဝံၣ်ဆူတန့ၢ်ဘၣ်ဒ်လဲၣ်အံၤ တၢ်တလိၣ်အံၤလီၤအံၤ, နီၢ်ကီၢ်နကဘၣ်ဟးက့ၤလီၤလၢညါဒီပုၢ်ဝဲၢ်အံၤ, ကဘၣ်ဟးက့ၤလီၤအိၣ်ခိး, ကဘၣ်ဘျးဝဲထဲထဲအံၤလီၤ, ဘၣ်ဘျးဝဲဆံးနီၣ်အံၤဒံး, အဝဲဟဲလီၤလၢတၢ်ဖီခိၣ်လၢခီယၤ, အဝဲဟဲလၢတၢ်ဖီခိၣ်လၢခီဝဲအီၣ်ဝဲဒၣ်ဒီး, အဒိဒ်သိးဝဲမၤယီၤထီၣ်ဝဲ, တၢ်န့ၣ်တမ့ၢ်လၢသ့ၣ်ညါဘၣ်, လၢလၢယဒိးလၢဃီ, ခိၣ်နူာ်တအိၣ်တဝါတဘၣ်, အီၣ်ဝဲဒၣ်ဆၣ်လၢာ်ထီၣ်, တဘၣ်ဘၣ်, ဖးဒိၣ်ညါကံကၠီတက့ၤတုၤလၢန့ၣ်, အီၣ်ဝဲလီၤဖှံလၢ ကဲအံၤခီမးတဲယုၢ် လိၣ်ဘၣ်, ကွၢ်ဘှါထီၣ်ဒီးသီခံသီဒီး, အီၣ်ဝဲသ့မး တထုးထီၣ်အီၣ်ဝဲဒီလိၣ်က့ဘၣ် မ့ၢ်ပီၤလီၤ မ့ၢ်ဆီၣ်လီၤဝဲဒၣ်စုန့ၣ်ဒီး, အတၢ်ကဝံၣ်ဆှါဒၣ်ယဲၢ်တၢ်တဆီၣ်လီၤဝဲဒၣ်, ခိၣ်နူာ်အိၣ်ယ့ၤ ခိၣ်နူာ်အိၣ်ယ့ၤ ကွဲးကွဲး လၢတခါလံ ဂိၤမီၢ်တကိးသ့ၣ်အံၤ ပဲတၢ်လၢန့ၣ်, ယဒိးဖဲတၢ်လိၣ်, နကွၢ်ဝဲစံၣ်ကၠီအီၣ်ဝဲဒၣ်, စံၣ်ကၠီဝဲတုၤလၢဒီးဖးဒိၣ်ညါနကွၢ်အီၣ်ဝဲ, က့ၤပာ်လီၤလၢ, နာ်က့ဒီးကဖုးဆၢဖုးဝဲပှၤတရၢဖျိ high school လံနၤ, မၤတန့ၢ်ဘၣ်, မၤတဘျီဒီး ကကူၣ်နၤတဘျီဒီး ယုၢ်တုၤလၢစံၣ်ကၠီတၢ်ကဲဘျီဖးဒိၣ်, အဘၣ်တၢ်န့ၣ် ဘၣ်လီၤဝံၣ်တၢ်, ဘၣ်ဘီးဒံး, ခါဘၣ်ဘီးက့ၣ်အီၤက့, ဘီးက့ၣ်ခိၣ်က့, အပဒ့ခိၣ်မ့ၢ်တက့ၣ်ဘၣ်န့ၣ်, အပဒ့ခိၣ်တလိၣ်မး, ဘၣ်ဘီးဆူၣ်လီၤက့ဖိတၢ်လိၣ်, အမ့ၢ်တခွဲးထီၣ်ကဲန့ၣ် အဝဲဟဲအီၣ်ဝဲဒၣ်အဒိအဒိနီၤ, ဝဲတဲတဝဲဒိကဲဖိ, အိၣ်ယဲနီၤ, ဝံၣ်ထီၣ်သးကဲယၤ, ဝံၣ်ထီၣ်ကဲဒီး, တၢ်တံၢ်နအိၣ်ဖဲ, အဝဲမ့ၢ်အီၣ်ဝဲဆီၣ်ကဲ တၢ်ဟဲထီၣ်လၢကွ့ၢ်ကွ့ၢ်ဘျီ ဝံၣ်ဆှါတန့ၢ်ဒီးနီၤ, ဘၣ်ကူၣ်က့ၤအီၤတမျိုးညါ ဒ်သိးလၢဘၣ်ဘျးတကဲဖိ ဘၣ်ဘီးက့ၣ်နီၢ်ဆါခိၣ်ဒံး, ကမျၢၢ်လၢထဲးလၢကဲန့ၣ် တၢ်ပှၤအီၣ်တၢ်ဒုး, တရံးဆၣ်ဒုး အတၢ်ကူၣ်ကဘၣ်အိၣ်ဝဲကဲသး, ခိၣ်နူာ်တအိၣ်ဘၣ်ဒီး မ့ၢ်လၢ မ့ၢ်ဘၣ်ဘျီဒီး ထူၣ်ဖျဲးန့ၢ်မးန့ၣ် ကၢဃာ်တံၢ်အီၤမး, မၤဒီးတဘျီဒီး သီခံသီဒီး, ဟဲဒိးက့ၤလၢတၢ်ကိးပူၤဒီး လၢတၢ်ဃၢၤ, ဝံၤလၢန့ၣ်တခါဒီး, အလီၢ်ကၢ်တံၢ်မးယၤယကန့ၣ်, ကွၢ်ကွၢ်လၢန့ၣ်တခါမးကဘၣ်ယၤနီၤ မၤဝဲဒၣ်သ့ မၤဝဲဒၣ်သ့ တကူးမီၢ်တကိး ဝဲယူၢ်ဝဲဒၣ်ဖျိထီၣ်တီၤထီကၠိလံနၤအံၤ, ခိၣ်နူာ်အိၣ်က့ၤမးနကွၢ်, နွဲၣ်တံၢ်ဖးဒိၣ်တလိၣ် ဝဲထုးထီၣ်ကစီၤဝဲရဲကလါဘၣ်ဒီးကျၢၤမူကျၢၤနီၤလီၤ, မ့ၢ်န့ၢ်ဘၣ်ဒီးဝဲကဘၣ်ပဲထၢၣ်လံဒီး, နကွၢ်လီၢ်ခွဲးဒၣ်န့ၣ်, လီၢ်ခွဲးတၢ်ခီၣ်ထံး တပျၢ်ဒီးလံသၢခါတခါလၢတပျၢ်န့ၣ်, မ့ၢ်မၤလၢခံတဝီဒီးဘၣ်ကူၣ်တရံးအီၤတမျိုးညါ ဘီၣ်က့ၤဒ်လၢလီၤမၢ်တခါန့ၣ် တနီၣ်လီၢ်လၢၤဘၣ် တၢ်ဘီးက့ၣ်ကျါလဲၤလဲၤယမၤတဘၣ်လၢၤ 15 ခါန့ၢ်က့ၤ 14 ခါလီၤ, ဒီးတဘျီလီၤမၢ်တခါဒီး ဒီးဘျီဆံလီၤမၢ်လၢာ် ဒီပုၢ်ဝဲၢ်သ့ၣ် ဒီးနီၢ်ကီၢ်လၢအမ့ၢ်ဘၣ်ကိး အမ့ၢ်ဘၣ်မ့ၢ်ကျၢၤကိးဒုဒဲးန့ၣ် ယကန့ၢ်ဝဲဒၣ်ယုၢ်န့ၣ်နွံဒုမး အဒိၣ်အဆံးတသ့ၣ်ညါဘၣ် တထံၣ်အမိၢ်ပှၢ်ဘၣ်, ပှၤဒူၣ်ဖျိကၠိဖျိကီၢ်လံ, န့ၢ်က့ၤခံဒုလီၤ, ယုၢ်ထူတဒု, ယုၢ်ဝါမဲတဒု, အဝဲပှၤနၢန့ၢ်ယလီၤနၤ, မၤအီၣ်မ့ၢ်သ့နီၣ်ဝံၤ နာ်က့သ့ၣ်ဂ့ၤ, ဘၣ်သးဃ့အီၤမး သးဃ့, ဝံၤဘျီန့ၣ် ဖ ကဖးအီၤဖးဖဲးဒၣ် မၤသးဝံၤကဲ, မ့ၢ်အီၣ်ယိယိဒီး ဖီအီၣ်သံသိဒုတဝံၣ်ဘၣ်, မ့ၢ်တၢ်အီၣ်ဘၣ်နီၤ, ပှၤတနီၤကုၣ်ဝဲဘ့ၣ်မး, ယုၢ်ခံဒုဒီးတၢ်ယထံၣ်ယိၤပာ်လီၤဆါဝဲ, ဒီဒူၣ်ဝဲကုၣ်ဝဲဘ့ၣ် ယုၢ်ဒ်သိးယုၢ်ထူဒူၣ်ဝဲ ကိးဝဲနူနၤဒူၣ်, နူနၤ နူနၤ, နူနၤတၢ်ဖးဒိၣ်က့ၤဒီးတဒုဒု, ဒိၣ်နီၣ်အိၣ်ဒံး, အဘၣ်ဒီးကမ့ၢ်အဖိဒုဒၣ်တၢ်လီၤ, သ့ၣ်ညါဘၣ်နီၤ. OK, တၢ်ဘျုးဒိၣ်မးလီၤ, ဒီးဟဲဒိးမဟါဒီးဟဲကွၢ်က့ၤဒီး မ့ၢ်ယဖိခွါမ့ၢ်ဟဲမးတိၢ်နီၣ်စၢၤယၤကဘၣ်ယၤ, ယဖိခွါပတဟဲကွၢ်စၢၤကယၤလၢၤဒီး အလီၢ်မးတခါ ဒီး မ့ၢ်လီၤမၢ်ဒီးလီၤမၢ်ဒၣ်ဝဲနီၤ, ဒီပုၢ်ဝဲၢ်သ့ၣ်တၢ် ဒိးတဘျီလီၤမၢ်တခါ ဒိးတဘျီလီၤမၢ်တခါ, မ့မ့ၢ်နလဲၤဒိးလၢ တခူသၣ် တခူထူၣ်ခွါထံးန့ၣ် လီၤမၢ်တန့ၢ်ဘၣ် တၢ်ဝဲအိၣ်ဝဲတကဝီၤန့ၣ်ဒီး နဒိးဘျီ နကၢ်နီၣ်ဒီးသ့ၣ်ဒ့မဲာ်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 , အဟံးဒၣ်ဘီးက့ၣ်ဒီဖၣ်မုၢ်ကျါယၤ နဃုက့ၤတဘၣ်လၢၤက့ဘၣ်န့ၣ်နဲ နယတမံၤတမံၤဂ့ၤ, တၢ်ဖးပျဲၢ်ဖိခံဒုဒီး ယကက့ၤဖးဖဲးထီၣ်နၤဒီး အဝဲမူဂံ ဒီးဖးကဖးဒီးမူဂံဖိဒံး, အီၣ်တဝံၣ်ဝဲသ့အီၣ်မ့ၢ်သ့အီၣ်ဝံၤနီၤ, ဒီးယဖိခွါဒီးမ့ၢ်ဟဲ ဂုၤကယၤဒီး ကတိၢ်နီၣ်စၢၤယၤဘၣ်ယၤ ယဖိခွါ ပတဟဲဒီးတၢ်လဲၤတကဲဘၣ်ဒီး ဘၣ်ကၠီၣ်, တၢ်ဘၣ်ကၠီၣ်ဘၣ်ဒီး နဟးကဲမူခိၣ်စူၤဒီးနီၤ, အဝဲပကၠီၤထံအိၣ်လၢ အဝဲဘီးက့ၣ်လၢအလိၤ, အဘီးက့ၣ်ဒီးတၢ်သူၣ်ဝဲမီၢ်ကီၢ်ဒီးတၢ်တံထီၣ်ခီလံဒီး တနၢ်ပၢၢ်သ့ယုၢ်ခွဲးပာ်သံဝဲဒီလီၢ်န့ၣ်, နဒိးလၢဘၢဆဲဒီး မ့ၢ်ဘၣ်နဆဲးတိဒီးဝဲ အဝဲကညီၤ ကွၢ်ဒီးဝဲယဲ ပၢ်လၢညါဘၣ်လဲၤတုၤလၢဃုာ်ဒံး, လဲၤတုၤလၢဃုာ်ဒံး တနံၤညါ အဘုဆိဒၣ်တၢ်ပဂီၤဝဲယၤဒၣ်, ပအံၤဒီးပပျီၢ်လၢာ်လံယၤတၢ်, ကလဲၤအီၣ်ဝံၣ်မ့ၤလံ, လၢန့ၣ်တလီၢ်န့ၣ် ဂီၤထီၣ်နီၢ်ဆါလံ ဘုလၢန့ၣ်တလီၢ်န့ၣ်, ဘၣ်ဒီးကဘၣ်မ့ၢ်ဘုဆိဧါ, တၢ်ဂီၤဒီလီၢ်လံတၢ်တခါ, OK နီၤ, ပကက့ၤ အိၣ်ဘှံးအိၣ်သါတကၠိဖိဒီး စီၤကျိၣ်ဆဲးဖိယၤတဘျုးဝီလၢယတဖီၣ်ဖိဘၣ်, မ့ၢ်မုၢ်ဂီၤခီဒီး အဝဲဒုးစ့တ့နီၤ, ဆိကမိၣ်သးကမၢ လဲၤဟး ယကမၢလဲၤဝံဒီးကံၤထါတဖျၢၣ် လဲၤသးဝံၣ်ဒၣ်လၢဃုာ်ကျါပူၤ အကဘၣ်ဒ့န့ၢ်ယတၢ်သးဝံၣ်တဖျၢၣ်နီၤ, ကလဲၤအီၣ်ဝံၣ်မ့ၤပၠးဒီးဟံၣ်ဖိဃီဖိ ပရူလၢဃုာ် မ့ၢ်ခီတလၢကူးဘုခါဒီးကမုာ်ဂ့ၤတကဲးဒံး, ကဘၣ်ထီထီၣ်က့ၤဒီးယကွဲၤပျ့ၤ, ဒီးဘၣ်အူဒီးယုၢ်ထံတယုၢ်ကီၢ်စဲးဖိ, အူဂီၤဘုသၣ်ဝဲတဲ OK ပတတဲအါလီၤဘၣ် တၢ်ဘျုးဒိၣ်မးလီၤ စံးဘျုးဒီပုၢ်ဝဲၢ်ကိးဂၤဒဲးဒီး ယတၢ်ဖံးတၢ်မၤလၢကၢ်ဃၢၤတအိၣ်ဘၣ်ဒီး အိၣ်ယဟးတိၢ်ပျိ ဟးအူဘျဲ ဟးဒိးအီၣ်ယုၢ် ဟးဒိးအီၣ်ညၣ် ကကန့ၣ်လီၤနီၤ ဟးခးအီၣ်ယုၢ်ခးအီၣ်ထိၣ် ဒီးစံးဘျုးဒီပုၢ်ဝဲၢ်ကိးဂၤဒဲးလၢ တသးပ့ၤနီၣ်ယၤဒံးစ့ၢ်ကီးဘၣ်နီၤ, အကွၢ်ဒံးယ video ဒံးဒီး ပိာ်ထွဲဒံး ယ video clip သ့ၣ်တဖၣ်နီၤ, အအံၤတၢ်မ့ၢ်ယီၤထီၣ်ဒီး ပကဒုးန့ၢ် ပဒီပုၢ်ဝဲၢ် video clip လၢအဂ့ၤထီၣ်ဂ့ၤထီၣ်တဆၢနီၤ, ဘၣ်မတၤဒ်လဲၣ် ပတန့ၢ်ဟးဘၣ်လၢပှၢ်ပူၤဒံးဘၣ်, ခဲခဲအံၤနီၤ ပဟးဟံၣ်ခိၣ်ဃီဃၢၤအံၤလီၤ. ဒီးဆၢမုၢ်လၢ် ဒီးဆၢဂ့ၤဆၢဝါသုကိးဂၤဒဲးလၢ သုဟ့ၣ်လီၤသုတၢ်ဆၢကတီၢ် တၢ်တံာ်တာ် လၢသုဂီၢ်သုတၢ်ဖံးတၢ်မၤကအိၣ်ဝဲ, ဘၣ်ဆၣ်သနာ်က့ဒီး သုမၤချုးမၤဒး သုသးဒီးသုကွၢ်ယ video clip သ့ၣ်တဖၣ်, ယဆၢဂ့ၤဆၢဝါသုလၢတၢ်ထံတၢ်တီအယွၤ လၢအသံတသ့အိၣ်တဖျါဘၣ်တဂၤန့ၣ် ကဆိၣ်ဂ့ၤဆိၣ်ဝါသုအဒိၣ်အမုၢ်, အတၢ်ဆိၣ်ဂ့ၤအမဲာ်အတၢ်ကွၢ်အတၢ်ကဟုကယာ်သ့ၣ်တဖၣ်, ဒီးအတၢ်အီၣ်ကုးအီပှဲၤအတၢ်ဆိၣ်ဂ့ၤဆိၣ်ဝါ လၢပထံၣ်အီၤတသ့ဘၣ်သ့ၣ်တဖၣ်ကလီၤဘၣ် ပဒီပုၢ်ဝဲၢ်ကိးဂၤဒဲးအဟံၣ်ဖိဃီဖိ, အဝဲန့ၣ်မ့ၢ်ယတၢ်ဆၢဂ့ၤဘၣ်ဒီပုၢ်ဝဲၢ်န့ၣ်လီၤ. ကတၢၢ်န့ၣ်ပှဲၤဒီးတၢ်ယူးယီၣ်ပာ်ကဲအါဘၣ်ဒီပုၢ်ဝဲၢ်ကိးဂၤဒဲးလၢယသးဒီဖျၢၣ်ညါန့ၣ်လီၤ. တၢ်ဘျုး.